လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ, လဲၤဆိလၢပှၤတိခိၣ်တဒူၣ်နီၤ, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ အနီၣ်ဂံၢ်အါတစဲးဖိနီၤ, ခဲလၢာ်န့ၣ် 832,039 ဘး ဒီး 68 စတၢ်နီၤ, အ 68 စတၢ်ခါဒီး အဝဲဒၣ်လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 832,039 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးလီၤအသုဝဲသ့ၣ်တဖၣ်အမံၤဒ်အံၤ, ကညီဖိလၢ Iowa တဖၣ် ပာ်ဖှိၣ်ထီၣ်သးအတၢ်မၤစၢၤနီၤ, ဒီးပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်န့ၣ် တဘျုးတီၤညါနီၤ, တၢ်လီၢ်န့ၣ် ဒ်အမ့ၢ်ဝဲဒၣ် Des Moines, Marshalltown, Denison, Ottumwa, ဝံၤဘျီန့ၣ် Storm Lake နီၤ, ဝံၤဘျီအကတၢၢ်န့ၣ်ဒီး Waterloo နီၤ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်သ့ၣ်တဖၣ်အံၤန့ၣ်လီၤ. ဒီးစ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ, တဲဝဲဒၣ်မၢမၤစၢၤဝဲဒၣ်သရၣ်ဒိၣ်လွဲဖီအတၢ်လဲၤပူၤကွံာ်န့ၣ် 800,000 ဘးနီၤ, 800,000 ဘး တၢ်တခါအံၤဒီး ယလွဲနုာ်လၢသရၣ်ဒိၣ်လွဲဖီအမၢ် အ bank account ပူၤဝံၤလံနီၤ, ဒီးယဒုးသ့ၣ်ညါစ့ၢ်ကီး အဝဲဒၣ်စ့ကစၢ်ဝံၤလံစ့ၢ်ကီးနီၤ, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 32,039 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးထီၣ်စ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပဒီပုၢ်ဒီဝဲၢ်နီၤ, အိၣ်ဝဲဒၣ်လၢတၢ်လီၢ် Des Moines, Marshalltown, Denison, Ottumwa, Storm Lake ဒီး Waterloo နီၤ, လၢ Iowa သ့ၣ်တဖၣ်နီၤ, အတၢ်ပာ်ဖှိၣ်မၤစၢၤနီၤ, မ့ၢ်ဝဲဒၣ်အသုဝဲသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤဆှၢဃီၤဝဲဒၣ်စ့ 171,030 နီၤ, လၢယ bank account ပူၤနီၤ, ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ Patrick P နီၤ, အဝဲအိၣ်ဝဲဒၣ်လၢ Rhode Island လၢကီၢ်အမဲရကၤနီၤ, စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ် သုးခိၣ်အဲၣ်ဆၢထူဒီးအဖိအလံၤသ့ၣ်တဖၣ် ခရံာ်အိၣ်ဖျဲၣ်အတၢ်ဟ့ၣ်တဲဝဲဒၣ် 151,030, 151,030, ဝံၤဘျီအစ့အိၣ်တ့ၢ်က့ၤ 20,000 န့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Patrick P နီၤ, အိၣ်ဝဲဒၣ်ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤနီၤ ကဒီး တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 127,036 ဘးဒီး 67 စတၢ်, 67 စတၢ်ခါဒီးတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 127,036 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်ပှၤမၤစၢၤတၢ်န့ၣ် အမံၤဝဲဒၣ်လၢတူနူၤ အအိၣ်လၢကီၢ် Sweden နီၤ, ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤတဲဝဲဒၣ်မၢမၤစၢၤဝဲဒၣ်ခရံာ်အိၣ်ဖျဲၣ်နီၤ လၢယပာ်ဖျါထီၣ်နီၤ လၢအဝဲ မတၤဒ်လဲၣ် ထံမူထီၣ်ပၢအတၢ်မၤလီၢ်ဃာ် ဝံသးစူၤခီ ယကွၢ်ဆိထံဖိနီၤ, ကိးဝဲဒၣ် တၢ်ဆိၣ်ဂ့ၤထံမူထီၣ်ပၢတၢ်မၤလီၢ်နီၤ, ဝဲဒၣ်မၤစၢၤဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်ဖဲန့ၣ်န့ၣ်ဒီး 100,000 နီၤ, ဖဲတၢ်ဆိၣ်ဂ့ၤထံမူထီၣ်ပၢတၢ်မၤလီၢ်န့ၣ် 100,000, ဝံၤဘျီစ့အိၣ်တ့ၢ်က့ၤ 27,036 ဘးန့ၣ်ဒီး အဝဲဟ့ၣ်လီၤယၤနီၤ ဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တူနူၤနီၤ အိၣ်ဝဲဒၣ်လၢကီၢ် Sweden အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် ဆှၢဃီၤဝဲဒၣ်စ့ 105,051 ဘးဒီး 27 စတၢ်နီၤ, အ 27 စတၢ်ခါဒုးတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 105,051 ဘးလီၤ. ဒီးပှၤလၢအမၤစၢၤတၢ်န့ၣ် နီၤ အိၣ်ဝဲဒၣ်ဒူၣ်ဖိထၢဖိခံဒူၣ်, တိခိၣ်တဒူၣ်န့ၣ် လ့ဒိၣ်ဝါဒီးပှၤဟံၣ်ဖိ, ခံဒူၣ်တဒူၣ်ဃီန့ၣ် Henry ထွေ ဒီးပှၤဟံၣ်ဖိ, အသုဝဲခံဒူၣ်န့ၣ် အိၣ်ဝဲဒၣ်လၢ Rockford လၢ Illinois ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်သရၣ်မုၣ်နီၢ်အဲၣ်မူအတၢ်လဲၤပူၤကွံာ်န့ၣ် 70,000, ဒီးဝံၤဘျီန့ၣ် မၤစၢၤဝဲဒၣ် နီၢ်လူလူအတၢ်လဲၤပူၤကွံာ်န့ၣ် 70,000, တၢ်ပိာ်မုၣ်တဂၤဃီလၢအဝဲဒၣ်လဲၤပူၤကွံာ်တဘျီဃီဒီး သရၣ်မုၣ်နီၢ်အဲၣ်မူန့ၣ် မၤစၢၤဝဲဒၣ်တဂၤ 70,000, ဝံၤဘျီ အစ့ဆူမဲာ်ညါတခါန့ၣ်ဒီး အဝဲမၤစၢၤဝဲဒၣ်ခရံာ်အိၣ်ဖျဲၣ် ထံမူထီၣ်ပၢ ခရံာ်အိၣ်ဖျဲၣ်အတၢ်ဟ့ၣ်န့ၣ် 10,000, ဝံၤဘျီအစ့အိၣ်တ့ၢ်က့ၤ 6,051 ဘးန့ၣ်ဒီး အဝဲဟ့ၣ်လီၤဝဲဒၣ်ယၤဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်လ့ဒိၣ်ဝါဒီးပှၤဟံၣ်ဖိ, Henry ထွေ ဒီးပှၤဟံၣ်ဖိ အိၣ်ဝဲဒၣ်လၢ Rockford, Illinois ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 104,022 ဘး, စ့ 104,022 ဘးအံၤန့ၣ်ဒီး ပှၤမၤစၢၤတၢ်န့ၣ် အမံၤလၢဖီထူဝါ, အဝဲအိၣ်လၢ Saint Paul, Minnesota ကီၢ်အမဲရကၤ, ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤ မၢမၤစၢၤဝဲဒၣ်သုးခိၣ်နၢၤဒါ အတၢ်ချံတၢ်သၣ်ပှ့ၤန့ၣ် တကလး တကလးတီတီ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 4022 ဘးန့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့လဲအဂီၢ်, ပှၤထုးစ့လဲအဂီၢ်, အဝဲအံၤဒီးမ့ၢ်ဝဲဒၣ် ဖီထူဝါ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, တၢ်တဂၤအံၤ ဆှၢဃီၤဝဲဒၣ်စ့ခံမၢခံပီၢ် လၢယပုၢ်အဘၣ်ဆံပူၤ, ဒီးပှၤလၢအမၤစၢၤတၢ်န့ၣ် အမံၤလၢဝါဖိ အဝဲဒၣ်မ့ၢ်စ့ၢ်ကီးဝဲ ပှၤသုးက့ဃုတဂၤစ့ၢ်ကီး, ဝံၤဘျီန့ၣ်ဒီးအစ့တခါအံၤ အဝဲမၢလီၤဃာ်ယၤ မၢမၤစၢၤဝဲဒၣ် သုးခိၣ်နၢၤဒါခဲလၢာ် ခံမၢခံပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဝါဖိ အိၣ်ဝဲဒၣ်လၢသုးက့ဃုအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အကတၢၢ်တဂၤ, အကတၢၢ်တဂၤ တၢ်တဂၤအံၤ လွဲနုာ်ဝဲဒၣ်စ့လၢယပုၢ်အ bank account ပူၤန့ၣ် တကလးတမၢ, တကလးတမၢစ့တခါအံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢစီၤမံၣ် အဝဲအိၣ်လၢကီၢ်မလ့ၡါ, စ့တခါအံၤန့ၣ် အဝဲမၢလီၤဃာ်ယၤ မၢမၤစၢၤဝဲဒၣ်သုးခိၣ်ဒးဘီဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် ယဲၢ်မၢ, ဆူမဲာ်ညါတခါန့ၣ် မၢမၤစၢၤဝဲဒၣ်သုးက့ယဲၢ် သိၣ်ဒူလၢတၢ်မဲာ်ညါသ့ၣ်တဖၣ်တၢ်အီၣ်ပှ့ၤန့ၣ် ယဲၢ်မၢ, ဝံၤဘျီအစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤသိပှ့ၤချါပှ့ၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်စီၤမံၣ် အိၣ်ဝဲဒၣ်လၢကီၢ်မလ့ၡါ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤဒီးမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါ ဒီးပှၤလၢအဆှၢဃီၤတၢ်သ့ၣ်တဖၣ် အမံၤအသၣ် လၢမဟါတနံၤလၢအတဟါတနံၤ သ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မးလီၤ. ကျိၣ်စ့တနီၤနီၤန့ၣ်ဒီး အဝဲဒၣ် ကဘၣ်သူတၢ်ဆၢကတီၢ် လၢကဘၣ်လဲၤဟ့ၣ်လီၤ, တနီၤနီၤန့ၣ်ဒီး ကဘၣ်အိၣ်ခိးမုၢ်နံၤမုၢ်သီ, တနီၤနီၤန့ၣ်ဒီး လၢဟ့ၣ်လီၤသ့တပျၢ်ဃီဒီး ယဟ့ၣ်လီၤကွံာ်ဝံၤလံ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲးဒိၣ်မးန့ၣ်လီၤ. တနၤညါအံၤ ပာ်ဖျါ ဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.